အဝဲဒၣ် ဘၣ်ဃးလၢတၢ်ဆှၢန့ၢ်ဝဲဒၣ် တၢ်တိစၢၤမၤစၢၤလၢ ပှၤကညီကီၢ်တပၤန့ၣ်ဒုး ပှၤတဲဒီဒူၣ်လံနၤဂီၢ်ဒုန့ၣ် ယကအဲၣ်ဒိးတဲ ပျးက့ၤတစဲးမး အဝဲန့ၣ်လၢယိၤတၢ်ကစီၣ်ဒုးဟးထီၣ်က့ၤဝဲဒၣ်ဝဲလံ ဒီးလဲၤဝဲလံဒီး ဖဲဖဲအံၤန့ၣ် တၢ်လီၢ်လၢအဝဲဒၣ်ယိၤ ကလဲၤဆှၢဝဲတၢ်မၤစၢၤန့ၣ် ကိးဝဲဒၣ်လၢသဝီန့ၣ်မံၤလၢ နၤဘူတဖျၢၣ် ယဆိကမိၣ်ဘၣ်မ့ၢ်လၢနီၢ်ဘူမးနီၤ ပၣ်ယိၤန့ၣ် ဘၣ်ယၤလၢကိးဝဲဒၣ်လူၢ်ပျဲၢ်မး လူၢ်ပျဲၢ်ဆၢပလးဂီၢ်သ့ၣ်ညါဘၣ် လၢ တၢ်မၤယၣ်န့ၣ်တဖျၢၣ်မးနီၤ နဂီၢ်ဒုန့ၣ် တၢ်လီၢ်တခါအီၤဒုန့ၣ် အဝဲကိးဝဲလၢပယီၤကျိာ်န့ၣ် ကိးလၢပယီၤကျိာ်သိးဒီး ခီမီန့ၣ် တၢ်န့ၣ် ခဲဃီဖဲတိၤအံၤ ဟဲဃီဖဲတိၤလီၤဒီး ကလဲၤဝဲဒၣ်တၢ်လီၢ်န့ၣ်သၢတီၤမးနီၤ ကါခဲလၢာ်ကၠီပျီန့ၣ် အခိၣ် 10 ဒီး နမ့ၢ်ကွၢ်လၢဟီၣ်ခိၣ်ဂီၤအဂီၢ်ဒုန့ၣ် နမ့ၢ်ကွၢ်ဝဲဒၣ်လၢဟီၣ်ခိၣ်ဂီၤအဂီၢ်ဒုန့ၣ် နမ့ၢ်ကွၢ်ဝဲဒၣ်လၢဟီၣ်ခိၣ်ဂီၤဒုန့ၣ် အဝဲဒၣ် ဟီၣ်ခိၣ်ဂီၤ နမ့ၢ်ကွၢ်ယိၤလဲၣ်ဝဲန့ၣ် အဝဲဒၣ်ဆိကမိၣ်န့ၣ် နီၢ်ဘူန့ၣ် နီၢ်ဘူန့ၣ် လၢ အအိၣ်ဖဲတၢ်ဖီခိၣ်အံၤ ဆိကမိၣ်ကဘၣ်ဖဲလူၢ်ပျဲၢ်တခွ့ၣ်တခီၣ်န့ၣ်မး အဝဲဒၣ်နမ့ၢ်ဃုကွၢ်တဝီလၢတဲဝဲဒၣ်တၢ်ကလဲၤပာ်လီၤဝဲန့ၣ်မးနီၤ ဒီး တဝီဒီး အဝဲဒၣ်နမ့ၢ်သုးဘီယါဒီးဖျါဒီဒူၣ်မး တဝီန့ၣ်တနီၤ တဝီန့ၣ်အမံၤတဖျါဘၣ်န့ၣ် အဝဲဖျါလၢခိၣ်မံၤလၢတြီၢ်မံၤယါန့ၣ် တဝီလၢအမံၤဒိၣ်ထီၣ်တစဲး ဒ်သိးလၢနီၢ်လိၤသရဲၣ်န့ၣ် ဖျါမး မ့ၢ်နီၢ်လိၤဝဲသ့ၣ်ညါ အကိးလၢပယီၤကျိာ်အံၤ နၢ်တပၢၢ်ကီးထံၣ်ဒံးဝဲယါန့ၣ် ပယီၤကျိာ်န့ၣ် ခီမီန့ၣ် တမံၤတမံၤန့ၣ် တၢ်လီၢ်န့ၣ် အံၤဒူန့ၣ် တၢ်လီၢ်န့ၣ် အမံၤဒိၣ်လီၤမး အံၤဒူန့ၣ်ဝဲ ဒီးအဝဲကဘၣ်ဟဲဝဲဒၣ်ဖဲအံၤ ဒီးကဘၣ်ဟဲလီၤဖဲကီးကရံးခွ့ၣ်ကွၢ်ဖဲ မးနီၤ အဝဲဒၣ်ကလဲၤဝဲတၢ်လီၢ်န့ၣ်သၢတီၤ ဒီးတၢ်လီၢ်သၢတီၤန့ၣ် အဝဲအိၣ်ဝဲဒၣ်လၢ ဖးကီၢ်ရ့ၣ်ပူၤမးနီၤ အဝဲဖးကီၢ်ရ့ၣ်ပူၤခဲလၢာ်လီၤ ဒီး အကလဲၤဝဲဒၣ်ဒီး တဲဝဲကစၢ်ပျၢ်ဝဲမး ကမၤကွၢ်ဝဲဒၣ်မး တမံၤတမံၤန့ၣ် မ့ၢ်တၢ်တိစၢၤမၤစၢၤအီၤဒီး ဒ်လဲၣ် ယိၤဝဲဒၣ်တၢ်တီအိၣ်ဒၣ်လၢ ဒ်သိးပှၤသုတခးလိာ်သးဂ့ၤမ့ၢ်ဂ့ၤ ဒ်သိးလၢပှၤကတဲသကိးတၢ်မ့ၢ်ဂ့ၤမးဒီး နမ့ၢ်ကွၢ်က့ၤလၢဟီၣ်ခိၣ်ဂီၤလၢ ပှၤကညီတၢ်အီၤန့ၣ် အဝဲန့ၣ် တၢ်လီၢ်န့ၣ်ကလဲၤဝဲဖဲ ဖးကီၢ်ရ့ၣ်သုးက့နွံလီၤမး မ့ၢ်လဲၣ် တၢ်လီၢ်လၢရၤရၢၢ်တၢ်ဒုးအိၣ်ခဲလၢာ်လီၤ တုၤလၢသုးက့လွံၢ်န့ၣ် တၢ်ဒုးအိၣ်ဃိန့ၣ် ခဲခဲန့ၣ်ယိၤန့ၣ် ယတဲထီဘိယိၤန့ၣ် အဲၣ်ဒိးဝဲဒၣ်လၢ ယိၤမ့ၢ်ဂ့ၤ ပှၤကညီမ့ၢ်ဂ့ၤန့ၣ် ယဆိကမိၣ်န့ၣ် အါတက့ၢ်လၢ အအဲၣ်ဒိးဝဲဒၣ်လၢ ကမၤလၢ မ့ၢ်ထဲကဲ အအဲၣ်ဒိးဝဲဒၣ်လၢ အဝဲ ကကဲဝဲဒၣ် safety zone မး တၢ်တကွဲး ကကဲဝဲ safety zone, safety zone စံးန့ၣ် ကိးဝဲဒၣ်လၢ no ceasefire zone မး ခီမီန့ၣ် တၢ်လီၢ်လၢဂၤရၢၢ်န့ၣ် ကွၢ်မ့ၢ်ဘၣ်သးခးခးဒၣ်ဝဲ အံၤဃုနွံခးဒၣ်နာ်က့န့ၣ် ကအိၣ်ဝဲဒၣ်ဒီးတၢ်လီၢ်တခါလၢပှၤ အ safety ဂီၢ်န့ၣ် ကအဲၣ်ဒိးမၤယဲန့ၣ်မး ခီမီန့ၣ် တၢ်လၢတၢ်ဒုးတၢ်ယၤခဲလၢာ်န့ၣ် မ့ၢ်ကွၢ်က့ၤန့ၣ် ကဘၣ်ဒီး space မး ကလီၤ ကဘၣ် space ဘၣ်န့ၣ် နမ့ၢ်မၤလဲလဲ နမ့ၢ်ဒုးလဲလဲ ပြးလီၤဒုန့ၣ် နစံၣ်လီၤဒိၣ် နစံၣ်ကျဲဒိၣ်လီၤဘၣ်လီၤန့ၣ် ကဲတၢ်ကီတၢ်ခဲအိၣ်ယံၤမး နာ်က့န့ၣ် ဒီးယဲဒၣ်န့ၣ် ယထံၣ်လၢပှၤခိၣ်ပှၤနၢ်တနီၤန့ၣ် အဝဲ သုးက့နွံန့ၣ် အဝဲဒၣ်ကမၤဝဲဒၣ်ယသိးလၢကဒိးထီၣ်ဝဲဒၣ်လၢ ceasefire zone, safety zone န့ၣ် အဝဲယထံၣ်ကဲတၢ်ဂ့ၤလီၤမး ဘၣ်မနုၤလဲၣ် ပယီၤန့ၣ် အတကဲဝဲတၢ်ဟိတၢ်ဃီဘၣ်မး တၢ်လၢယီၤတဲန့ၣ် အတကဲဝဲဒၣ်လံၣ်ဘီန့ၣ် ကလဲၤခးလီၤကဒီးလီၤန့ၣ် မ့ၢ်ဘၣ် ကမ့ၢ်န့ၣ်ဒီး အဂံၢ်ဘါန့ၣ်အိၣ်ဒီး နေပြည်တော် မ့ၢ်ဂ့ၤ ဝ့ၢ်တကူၣ်မ့ၢ် မါတလ့မ့ၢ်န့ၣ် အိၣ်ဒၣ်လၢပယီၤသုးတၢ်ပၢတၢ်ပြးပူၤခဲလၢာ်လီၤမး အဃိန့ၣ်ဒီး အဝဲဒၣ်အကဒုးကဲထီၣ်ဝဲဖးကီၢ်ရ့ၣ်န့ၣ် ကကဲထီၣ်လၢ ceasefire ကိးဝဲဒၣ်လၢ ceasefire zone မ့ၢ်ဂ့ၤလၢ ဒီးဝဲဒၣ်လၢ no conflict zone ခီမီလၢတၢ်ဒုးတၢ်ယၤသုတအိၣ်တဂ့ၤမး အဝဲန့ၣ် ယဆိကမိၣ်န့ၣ် ကဲဘျုးကဲဖှိၣ်တခါမး မ့ၢ်လဲၣ် ဒီးပှၤလၢ အဝဲဒၣ်မ့မ့ၢ်လၢတၢ်လီၢ်ဂၤဒီး တၢ်ဒုးတၢ်ယၤဒ်အိၣ်ကတၢၢ်တၢၢ်ဒီး အဝဲကမၤဝဲဒၣ်ယၤန့ၣ်ဒုးမၤကီကဲမး လီၤဆီလၢဖးကီၢ်ရ့ၣ်အီၤဒီး အကမၤယၤန့ၣ် ဆိကမိၣ်ကညီကဲဒီး အဝဲဟီၣ်ခိၣ်ဂီၤတဘ့ၣ်အီၤဒုးလၢ ဟီၣ်ခိၣ်ဂီၤတဘ့ၣ်အီၤဒုးလၢ အဝဲ ဟီၣ်ခိၣ်ဂီၤဘ့ၣ်ဒုးတမံၤတမံၤယစွဲလီၤမး နပမ့ၢ်က့ၤကွၢ်က့ၤလၢ KNU အီၤဒုးန့ၣ် စွဲဝဲဟီၣ်ခိၣ်ဂီၤန့ၣ် အတလီၤ အတကွၢ်လိာ်သးလၢကိၢ်ဘၣ်မး အဝဲ KNU စွဲဝဲမးနီၤ KNU စွဲဝဲဒၣ်န့ၣ် အဝဲန့ၣ် အိၣ်ဝဲဒၣ်ဒူပျၢ်ယၤကီၢ်ရ့ၣ် ဘျံးတဝဲၢ်ကီၢ်ရ့ၣ် အဝဲန့ၣ် တၢ်တီအူကီၢ်ရ့ၣ် ချၢၣ်လွံၢ်ထူၣ်ကီၢ်ရ့ၣ် ဘျံးထူၣ်န့ၣ် KNU တၢ်အီၤဒုး ဝဲတဲဒၣ်လၢထံထၣ်စွ့ဒုး ပယီၤဟံးန့ၢ်ဝဲလံအဃိဒီး တပၢလီၤဃုဝဲလၢၤဘၣ်မး နအီၤဒုးဒီး နီၢ်ကီၢ်န့ၣ် နမ့ၢ်ကွၢ်လၢကီၢ်သူလ့ၤအီၤဒုးန့ၣ် အဝဲပၣ်ဃုာ်ဒီးထံထၣ်စွ့မးနီၤ ကီၢ်သူလ့ၤန့ၣ် ဒီး မ့ၢ်က့ၤကွၢ်ကဒါလၢ ကီၢ်သူလ့ၤန့ၣ် ဝဲကီၢ်သူလ့ၤန့ၣ် အကမၤသးယဲမး ပှဲၤထးယဲလီၤ. ကီၢ်သူလ့ၤန့ၣ် ပာ်ဒီးထံထၣ်စွ့ ပာ်ဒီးတၢ်လီၢ်ဘၣ်ခဲလၢာ်လီၤ. အဝဲန့ၣ်အီၤန့ၣ် ဘၣ်ဃးလၢ ကီၢ်ရ့ၣ်တၢ်တဖၣ်ဒီး ပှၤဒုးအိၣ်ထီၣ်ဝဲလၢခံမး မး ကီၢ်ရ့ၣ် ကီၢ်ရ့ၣ် ခီမီကီၢ်ရ့ၣ်တဘ့ၣ်တဘ့ၣ်န့ၣ် တၢ်ဒုးအိၣ်ထီၣ်က့ၤလၢခံ ပမ့ၢ်ကွၢ်လၢ 1947 တၢ်ဆၢတဲာ်ဒီး ကီၢ်ရ့ၣ်တဖၣ်တအိၣ်ဒံးဘၣ် အိၣ်ဒၣ်အပၢ်သးယဲမး တၢ်မၤအီၤဒီးထံထၣ်စွ့အီၤဒီး ပၢလီၤက့ၤလၢနီၣ်ဂံၢ် 8 ယဲဒၣ်လီၤ နဂၤဒီးမ့ၢ်လၢတၢ်ပာ်ပနီၣ်နီတဂၤဒ်သိးလၢပှၤ ပှၤကွၢ်ဒီးပှၤကသ့ၣ်ညါက့ၤဝဲဒၣ်ဒီး ခီမီတဘျီခါန့ၣ် ခီမီတၢ်လၢကီၢ်သူလ့ၤန့ၣ် အမၤသး အပိၢ်စၢ်ကါအံၤမ့ၢ်နီၤ. နီၢ်ကီၢ်န့ၣ် အဝဲကပာ်ဒီးတလၢာ်တၢ်လီၢ်ဖဲအိၣ်မ့ၢ်နီၤ. အဝဲန့ၣ်မ့ၢ်က့ၤကွၢ်က့ၤလၢ အဝဲဒၣ် KNU မၤဝဲခီဒုန့ၣ် မ့ၢ်ကွၢ်လၢ KNU တၢ်ခီဒုန့ၣ် အဝဲဒၣ် နပျံၤတဝဲပာ်လီၤ မ့ၢ်ကွၢ်လၢ KNU တၢ်ဖဲဖဲန့ၣ် ဒီးဖဲဖဲန့ၣ် ဖဲဖဲန့ၣ် မ့ၢ်ကွၢ်န့ၣ် တၢ်ကဒုးအိၣ်ဝဲဒၣ် အဝဲ အ safety zone န့ၣ် ဖဲတၢ်တလိၣ်အံၤမ့ၢ် safety zone န့ၣ် ဖဲ အဝဲဖးကီၢ်ရ့ၣ်ပူၤမ့ၢ်နီၤ ကဒုးဝဲဒၣ် safety zone ဖဲန့ၣ်တခါ အဝဲန့ၣ်မ့ၢ်တၢ်တခါလၢ နကနၣ်ကီၢ်သၢ တၢ်န့ၣ်ကတၢၢ်ယါလဲၣ်ဒုးတဲတဘၣ်ဘၣ် နကယိၤအီၤဒုးကျဲးစၢးမၤလၢဂ့ၤကတၢၢ်လီၤမး ဒီးအဝဲဟီၣ်ခိၣ်ဂီၤလၢ KNU စွဲဝဲဒၣ် ဒီး မ့ၢ်လၢတဘ့ၣ်အီၤဒုးယစွဲဂ့ၤမး ယကွၢ်လီၤဒီးစွဲဘၣ်တၢ်အိၣ်သးန့ၣ်ဒီး အဝဲန့ၣ် တလီၤဆီလိာ်သးဘၣ်မး တၢ်မၤ KNU တၢ်အီၤဒုးဒီးထံတၢ်ဆွေတပာ်ဝဲဘၣ် တၢ်မၤယဆွဲန့ၢ်က့ၤအီၤလၢအီၤဒုးတပာ်ဝဲဒၣ်ဒီးထံတၢ်ဆွေမး ပှၢ်တနီၤဒုးတတူၢ်လိာ်န့ၣ် တၢ်စံၣ်စိၤတဲစိၤအိၣ်ဒ်အံၤဒီး နမၤလီၤမၢ်တသ့ဘၣ်မးနီၤ ထံတၢ်ဆွေနာ်က့န့ၣ် အဝဲပကဲဝဲဒၣ်ကီၢ်သူလ့ၤယ့ၢ်လီၤအဃိန့ၣ်မးနီၤ နမၤလီၤမၢ်တသ့ဘၣ် အဃိန့ၣ်ဒီးပှၤတနီၤတဲဝဲဒၣ်လၢကရံၣ်နံၤနာ်က့န့ၣ် အပာ်ယံၤမးန့ၣ် နာ်က့ဒုးဒီး ဆၢကတီၢ်ခဲဒုး ယဆိကမိၣ်ကရံၣ်နံၤန့ၣ် ပှၤမ့ၢ်တဲလၢပာ်နာ်က့န့ၣ် ယဆိကမိၣ်န့ၣ် ကရံၣ်နံၤန့ၣ် တပာ်ခဲလၢာ်ဘၣ် ကပာ်တစဲးတမှဲးလီၤမး ဘၣ်မနုၤလဲၣ် ကရံၣ်နံၤန့ၣ် အဝဲစဲဝဲဒၣ်ပလီၢ်မး ဝဲပှၤကညီန့ၣ် ပတစဲပလီၢ်ဘၣ်အဃိန့ၣ်မးနီၤ အဃိန့ၣ်ဒီးလၢတၢ်ဂ့ၢ်ဝဲအံၤဒီး ပမ့ၢ်ကွၢ်န့ၣ် ဒီးယိၤဝဲဒုးကမၤဝဲတုၤဖဲလဲၣ်အီၤဒုး ပတသ့ၣ်ညါဘၣ် ဒီးခါဆူညါတၢ်ရဲၣ်တၢ်ကျဲၤဒုးလဲၣ်ဒ်လဲၣ် ဒ်သိးယတဲလီၤခီဖျိလၢပယီၤန့ၣ် ကဲဝဲဒၣ် အကဲပှၤတဖုလၢအအိၣ်ဒီး authority ပယီၤသုးပဒိၣ်န့ၣ်ဒီး ယိၤန့ၣ်မၤတမံၤမံၤန့ၣ် ကဘၣ်လဲၤခီဖျိဝဲပယီၤသုးလီၤမး ခီမီကမၤကလဲၤခီဖျိ direct လၢပှၤကညီတသ့ဘၣ် ပှၤကညီန့ၣ် မ့တမ့ၢ်လၢဘိးဘၣ်ရၤလီၤတၢ်သဘျ့ဘၣ်န့ၣ် လ့တက့ၤဝဲန့ၣ် sovereign title တအိၣ်ဘၣ်မး အဃိန့ၣ် ယိၤန့ၣ် ကဘၣ်မၤသကိးဒီးပယီၤ ဝံၤမးန့ၣ် ပယီၤန့ၣ် ကဘၣ်မၤသကိးကဒါဒီးပှၤကညီတဆီလီၤ အဝဲန့ၣ် ကဘၣ်လဲၤဝဲယၤန့ၣ်လီၤမး လဲၤဝဲဒ်သိးလၢတၢ်နဲၣ်ကျဲ တၢ်သိၣ်တၢ်သီအသိးလီၤမး လၢ sovereign title န့ၣ်လၢပယီၤအိၣ်မးနီၤ အဃိန့ၣ်ဒီး နမ့ၢ်တအဲၣ်ဒိးလၢ sovereign title လၢပယီၤအိၣ်ဘၣ်ဒီး နကဘၣ်ဘိးဘၣ်ရၤတၢ်သဘျ့လီၤမး နကဘၣ် declare independent နမ့ၢ် declare independent န့ၣ် အဝဲန့ၣ် န sovereign title န့ၣ် နမ့ၢ်တန့ၢ်ဘၣ် 100% နာ်က့န့ၣ် 50% န့ၣ် နန့ၢ်ဘၣ်ဝဲ sovereign title ယိၤမ့ၢ်အဲၣ်ဒိးမၤသကိးနာ်က့န့ၣ် ယိၤမၤဝဲသ့ ယိၤတဲဝဲပၢ ယိၤမ့ၢ်အဲၣ်ဒိးမၤသကိးဒီးပယီၤနာ် ယိၤတဲဝဲသ့ခီမီန့ၣ် အဝဲန့ၣ် နကန့ၢ်ဝဲဒၣ်ကိးဝဲဒၣ် leverage န့ၣ် အဒိၣ်ထီၣ်ယၤန့ၣ်မးနီၤ အဝဲန့ၣ် မ့ၢ်တၢ်တခါလၢအဲၣ်ဒိးဟ့ၣ်ခီဟ့ၣ်နီၤမး အဝဲန့ၣ် နမ့ၢ်ကွၢ်လၢယိၤအီၤဒုးကျဲးစၢးမၤဝဲဒီး သီၣ်ဘၣ်ယၤမး သီၣ်ဘၣ်ယၤလၢယိၤတဲတၢ်ဖီခိၣ်န့ၣ် ခိၣ်ပနၢ်တဲတၢ်ဖီခိၣ်န့ၣ် ဆူညါတခါန့ၣ် တၢ်မၤစၢၤမ့ၢ်လဲၤလၢခံတဝီအီၤဒုးန့ၣ် ကအဲၣ်ဒိးလဲၤဝဲဒၣ်လၢသုးက့ယဲၢ်လၢပကိးလၢမုၢ်တြီၤကီၢ်ရ့ၣ်ဝဲမးနီၤ မုၢ်တြီၤကီၢ်ရ့ၣ်န့ၣ် အဲၣ်ဒိးဝဲဒၣ်လၢကလဲၤလၢမုၢ်တြီၤကီၢ်ရ့ၣ်မး ခဲခဲန့ၣ်ယိၤန့ၣ် အတၢ်တီၢ်န့ၣ် အိၣ်ဝဲဒၣ်လၢ မုၢ်တြီၤကီၢ်ရ့ၣ်န့ၣ် အတၢ်တီၢ်အိၣ်လၢကလဲၤဟ့ၣ်တၢ်မၤစၢၤ ဘၣ်ဆၣ်နာ်က့အီၤဒုးန့ၣ် မ့ၢ်လဲၤဝဲသ့ဧါတသ့ဧါဒုးတဲတဘၣ်မးလၢပယီၤဒုး တဟ့ၣ်ဝဲခွဲးဘၣ် ဒ်သိးယတဲလၢညါတဘျီမးလၢ ပယီၤဒုးအဝဲ တၢ်ကီၢ်ရ့ၣ်လၢအဂၤရဲၣ်န့ၣ်မး ကီၢ်ရ့ၣ်လၢအဂၤရဲၣ် နာ်က့န့ၣ် ကီၢ်ရ့ၣ်လၢတၢ်ပာ်ပနီၣ်ဝဲသ့ၣ်တဖၣ် ပယီၤတပာ်ပနီၣ်ဘၣ် ဘၣ်နၢ်ပၢၢ်လၢ ပယီၤန့ၣ် မ့ၢ်ကွၢ်လၢပယီၤန့ၣ် ကိးဝဲဒၣ်လၢ မြို့နယ် ဆိုဝဲ ကိးဝဲဒၣ်လၢ city မး city area တခါတခါန့ၣ် အဝဲဒၣ်ကီၢ်ရ့ၣ်အီၤဒီးအဝဲလဲၤလီၤဆီဒီးမးနီၤ ကီၢ်ရ့ၣ်အီၤဒ်န့ၣ် မ့ၢ်ကွၢ်လၢပှၤကညီတၢ်အိၣ်သးဝဲဒီး ကီၢ်ရ့ၣ်န့ၣ် ကီၢ်လီၤဝါတၢ်ကတိၤန့ၣ် အဝဲလိၤလိာ်သးလၢ province မး လၢ district န့ၣ် တလိၤလိာ်သး အဝဲကမၤဒိၣ်အဃိန့ၣ် တၢ်လၢ district န့ၣ် ကမၤစဲးစဲး မ့ၢ်လၢ province အီၤန့ၣ် ဒိၣ်ထီၣ်စဲးယါန့ၣ် ပှၤကညီတၢ်အီၤန့ၣ် လဲၤလၢ province ဒ်သိးယိၤကီၢ်န့ၣ် ကိးလၢ province န့ၣ် အဝဲအံၤအီၤဒုဒီး ယိၤအီၤန့ၣ် တၢ်တီဝဲလၢခါဆူညါနာ်က့န့ၣ် တၢ်အိၣ်သးမ့ၢ် နးထီၣ်မ့ၢ်ဂ့ၤ မ့ၢ်တနးန့ၣ်ဂ့ၤန့ၣ် အဲၣ်ဒိးကဆှၢဝဲဒၣ်တၢ်မၤစၢၤလၢသုးက့ယဲၢ်န့ၣ် တၢ်တီအိၣ်မး တၢ်မူန့ၣ် အဲၣ်ဒိးတဲဝဲဒၣ်ဒုးတဲဝဲဒၣ်မး ဘၣ်ဆၣ်နာ်က့ဒုး ဆှၢဝဲန့ၢ်ဧါတန့ၢ်ဧါဒုး ဒီးသးလၢပယီၤဖီခိၣ် ပယီၤမ့ၢ်တပျဲအီၤဒုး ဆှၢတန့ၢ်ဘၣ်လၢ သုးက့ယဲၢ် ပှၤလၢမုၢ်တြီၤကီၢ်ရ့ၣ်မး အဝဲန့ၣ် ကအဲၣ်ဒိးတဲဝဲဒၣ်လဲၤလီၤဝဲသုးက့ယဲၢ်ဝံၤလီၤဒုးဒီး တၢ်ဖိတၢ်နံၤကလဲၤကဒါဆူသုးက့သၢမ့ၢ် ဆူသုးက့ခံမ့ၢ်ဂ့ၤ ခီမီကလဲၤကဒါဆူ ဒူတီအူကီၢ်ရ့ၣ်မ့ၢ်ဂ့ၤ ကလဲၤကဒါဆူ အဝဲ ဖျၢၣ်လွံၢ်ထူၣ်ကီၢ်ရ့ၣ်မ့ၢ်ဂ့ၤ ကလဲၤကဒါဆူ ဒူသထူၣ်ကီၢ်ရ့ၣ်မ့ၢ်ဂ့ၤမးနီၤ အဝဲကလဲၤဝဲဒၣ်လၢန့ၣ်မးနီၤ ဒီးအဂၤတမံၤအီၤဒုးန့ၣ် နာ်က့အီၤဒုး ယဆိကမိၣ်န့ၣ် ကမၤဆိဝဲဖဲ ဖးကီၢ်ရ့ၣ်တခါဝံၤလီၤဒုးန့ၣ် second step ဃီန့ၣ် အဝဲကကျဲၤကဒါဝဲဒၣ်လၢကရံၣ်နံၤတပၤ ကရံၣ်နံၤတပၤအီၤဒုး လဲၤဆှၢန့ၢ်တန့ၢ်အီၤဒုး ဒီးသးလၢပယီၤဖီခိၣ်ဒုး ပယီၤဒုးထီဘိဒုး အဝဲတဲဝဲဒၣ်သုမ့ၢ်မၤတမံၤန့ၣ် သုဘၣ်ခီဖျိယၤခီမီလၢပယီၤန့ၣ် အိၣ်ဒၣ် sovereign title ဒီးအဝဲလၢ international guideline ဖီခိၣ်န့ၣ် ပယီၤန့ၣ် အဝဲကဲပှၤတဖုလၢအိၣ်ဒီး ကဲဝဲပှၤတဖုလၢ တဲလဲၣ်အိၣ်ဒီးတၢ်စိတၢ်ကမီၤမးနီၤ အဃိန့ၣ်ဒီး ကဘၣ်ခိးကွၢ်က့ၤဒီး ဆူညါဒီး မ့ၢ်ကမၤဝဲကီၢ်ဆးဝဲဒ်လဲၣ်ဒီး ပတသ့ၣ်ညါဘၣ် နဘၣ်ခိးကွၢ်မး နယိၤအီၤဒုးဒီး ကျဲးစၢးမၤဝဲလၢအဂ့ၤကတၢၢ်ယ့ၢ်လီၤလၢကျီလၢကျါန့ၣ် ဒီးမၤဝဲလၢအဂ့ၤကတၢၢ်ယ့ၢ် ပမ့ၢ်ကွၢ်လၢတၢ်အိၣ်သးဖီခိၣ်ဒီး ဘၣ်ဒီသးယၢ်ခီယၢ်ခီ ဒီသးလၢပယီၤအိၣ်ယ့ၢ် ဒီသးလၢပှၤဖီၣ်တၢ်စုကဝဲၤအိၣ်ယ့ၢ် နာ်က့န့ၣ် တၢ်လၢယိၤအီၤဒုးန့ၣ် တလီၤကီဝဲတခါန့ၣ် အတအဲၣ်ဒိးလၢပှၤခဲစံၣ်ဒီဒူၣ်ဒီထၢလၢထံကီၢ်လၢၤဘၣ်နီၤ တၢ်တခါဒုးတလီၤကီလီၤ ပှၢ်တၢၢ်လီၤ. အဝဲန့ၣ်ဒီး ပကဘၣ်ခိးကွၢ်က့ၤမး ခါဆူညါဟီဒီး အဝဲကီၢ်ရ့ၣ်နွံဘ့ၣ်လၢ ကီၢ်ရ့ၣ်နွံဘ့ၣ်လၢ KNU ပာ်ဃာ်ဝဲမးနီၤ ခဲကဲလီၤလီၤဆဲးခါအံၤ တၢ်အိၣ်သးဖီခိၣ်မးနီၤ နဂီၢ်ဒုဒီး အဃိန့ၣ် ယမ့ၢ်တဲထီဘိလီၤ ယတဲလၢတၢ်ကတိၤလၢကီၢ်သူလ့ၤန့ၣ် ပမ့ၢ်ပကြၢးသူဝဲတၢ်ကတိၤကီၢ်သူလ့ၤမး ပကြၢးသူဝဲတၢ်ကတိၤလၢ ကညီကီၢ်စဲၣ်ယၤန့ၣ် တၢ်ကတိၤလၢပကြၢးသူ တၢ်လၢကညီကီၢ်စဲၣ်န့ၣ် တနမ့ၢ်သူတၢ်ကတိၤကညီကီၢ်စဲၣ်န့ၣ် ဘျံးတဝဲၢ်ကီၢ်ရ့ၣ်န့ၣ်တပာ်ဘၣ်, ထံဆၣ်စွံန့ၣ်တပာ်ဘၣ်, ယနၢ်ပၢၢ်လၢတီအူကီၢ်ရ့ၣ်န့ၣ် တပာ်ခဲလၢာ်ဘၣ်, ဒီးချၢၣ်လွံၢ်ထူၣ်ကီၢ်ရ့ၣ်နာ်က့န့ၣ် အတဘၣ်သ့ၣ်သ့ၣ်တပာ်ခဲလၢာ်ဘၣ်, ဒူသထူၣ်ကီၢ်ရ့ၣ်နာ်က့န့ၣ် အတပာ်ခဲလၢာ်ဘၣ်, တၢ်လၢ ကိးဝဲဒၣ်လၢ ကိးဝဲဒၣ်လၢကယံာ်ပံၤနဲၣ် ပကိးလၢ အဝဲဒၣ်ကညီကီၢ်စဲၣ်န့ၣ်မးနီၤ, နမ့ၢ်ကိးထဲကညီကီၢ်စဲၣ်န့ၣ် အဃိန့ၣ် ပှၤခိၣ်ပှၤနၢ်ဒၣ်န့ၣ်နီၤ ဘျံးတဝဲၢ်ကီၢ်ရ့ၣ်န့ၣ် တဘၣ်ဃးဒီး ပှၤကညီကီၢ်စဲၣ်ဘၣ်အဃိဒီး ပတလိၣ်မၤဃုာ်ဘၣ်, ခီမး တလိၣ်မၤထီၣ်သုးမုၢ်သံၣ်ဘိဘၣ်, ပတလိၣ်ဟံးန့ၢ်ဘၣ်မး, အနီၢ်ကီၢ်န့ၣ် နမ့ၢ်ကွၢ်လၢ 1940 နံၣ်န့ၣ် နီၢ်ကီၢ်န့ၣ် ဘျံးတဝဲၢ်ကီၢ်ရ့ၣ်န့ၣ် ပကဘၣ်ဟံးန့ၢ်လၢန့ၢ်မး, နမ့ၢ်ဟံးန့ၢ်ဝဲဘျံးတဝဲၢ်ကီၢ်ရ့ၣ်မ့ၢ်န့ၢ်န့ၣ် ကီၢ်ရ့ၣ်လၢအဂၤဒၣ်န့ၣ် အဝဲမၤစၢၤကီၢ်ရ့ၣ်လၢအဂၤန့ၢ်ဒီဒူၣ်မးလဲၣ်, နမ့ၢ်ဟံးန့ၢ်ဝဲဘျံးတဝဲၢ်ကီၢ်ရ့ၣ် ဟံးန့ၢ်ဒီဘ့ၣ်မ့ၢ်န့ၢ်န့ၣ် အဝဲန့ၣ် ပတဲလၢနကီၢ်န့ၣ် န့ၢ်ဝဲဒၣ် 50% လံမး, ပှၤကညီတၢ်သဘျ့န့ၣ် န့ၢ်ဝဲဒၣ်မျးကယၤ 50 လံမးလဲၣ်, နမ့ၢ်လၢဘျံးတဝဲၢ်ကီၢ်ရ့ၣ်ဟံးန့ၢ်မ့ၢ်န့ၢ်နီၤ အဝဲန့ၣ် တၢ်စုကဝဲၤနပှ့ၤလၢထံဂၤကီၢ်ဂၤညီဒိၣ်ထီၣ်ရူၤရူၤလီၤ, နပှ့ၤလၢ Indonesia မ့ၢ် နပှ့ၤလၢ Malaysia မ့ၢ် နပှ့ၤလၢ ထံဂၤကီၢ်မၤတကီၢ်နၤသ့ဒီဒူၣ်ညါမး အဝဲန့ၣ် တၢ်တခါအံၤမ့ၢ်ပှၤကညီဖိလၢကဘၣ်ပလီၢ်သး, ပှၤကညီဖိမ့ၢ်အဲၣ်ဒိးထံသဘျ့ကီၢ်သဘျ့န့ၣ် ဘျံးတဝဲၢ်ကီၢ်ရ့ၣ်န့ၣ် ကဘၣ်နုာ်လီၤဟံးန့ၢ်ဝဲလၢအန့ၢ်လီၤမး, အဝဲန့ၣ် နုာ်လီၤဟံးန့ၢ်မ့ၢ်န့ၢ် ခီမီနဟံးဝဲဘျံးတဝဲၢ်ကီၢ်ရ့ၣ်မ့ၢ်န့ၢ်န့ၣ် အဝဲန့ၣ် ကီၢ်ရ့ၣ်လၢကီၢ်ရ့ၣ်လၢအဂၤရဲၣ်န့ၣ် တၢ်ဂ့ၢ်ကီတအိၣ်လၢၤဘၣ်, ဒီး နမ့ၢ်ကွၢ်လၢဟီၣ်ခိၣ်ဂီၤန့ၣ် အိၣ်လီၤမး နကွၢ်ဟီၣ်ခိၣ်ဂီၤဖဲဒၣ်, ဟီၣ်ခိၣ်ဂီၤန့ၣ် နမ့ၢ်ကွၢ်ဟီၣ်ခိၣ်ဂီၤဖဲန့ၣ် အဝဲအံၤန့ၣ် နဟံးန့ၢ်ဘျံးတဝဲၢ်ကီၢ်ရ့ၣ်ဖဲတၢ်ကၠီၤခံဖဲအံၤ နမ့ၢ်န့ၢ်န့ၣ် ဘျံးတဝဲၢ်ကီၢ်ရ့ၣ် အအံၤနဟံးန့ၢ်ဝဲဘျံးတဝဲၢ်ကီၢ်ရ့ၣ် ဖဲတၢ်ကၠီၤခံတက့ၢ် နမ့ၢ်န့ၢ်ဖဲဖဲန့ၣ် အဝဲန့ၣ် ကျဲဟးထီၣ်လၢပီၣ်လဲၣ်ပူၤန့ၣ်အိၣ်ဒံးဧါ, ကျဲဟးထီၣ်လၢပီၣ်လဲၣ်ပူၤ ကျဲနုာ်လီၤလၢပီၣ်လဲၣ်ပူၤအိၣ်, အဝဲန့ၣ်နကပှ့ၤတၢ်စုကဝဲၤန့ၣ် နပှ့ၤလၢ Malaysia န့ၣ် နပှ့ၤလၢ Singapore န့ၣ် နပှ့ၤလၢ အ Indonesia န့ၣ် နပှ့ၤန့ၢ်ဝးဝးလီၤ တၢ်စုကဝဲၤဟဲဝဲညီ, အဝဲဟဲညီလီၤ နဆၢကဒါက့ၤ နကျဲၤကဒါလၢန့ၣ် ညီမးယဲန့ၣ်တ့ၢ်ဧါ, အဝဲဒၣ်န့ၣ် မ့ၢ်တၢ်တခါလၢအဝဲ ပှၤကညီဖိန့ၣ် ဘၣ်ပာ်သူၣ်ပာ်သး အဝဲန့ၣ်မ့ၢ်ပှၤလၢမ့ၢ်လီၢ်ကီၢ်အထံအကီၢ်သ့ၣ်တဖၣ်မးနီၤ, အဃိန့ၣ်ဒီး နမ့ၢ်ကွၢ်ကဒါလၢဟီၣ်ခိၣ်ဂီၤ ဖီခိၣ်ဂီၤဒ်န့ၣ် မ့ၢ်ကွၢ်လၢဟီၣ်ခိၣ်ဂီၤလၢ ပတဲလၢ အဝဲဒၣ် ပတဲမးလၢ KNU ဆွဲဝဲတခါန့ၣ် နမ့ၢ်ကွၢ်က့ၤန့ၣ် အဝဲဒၣ် အဆွဲဝဲဒၣ်န့ၣ် မၤသး ကလဲၤဝဲဒ်သိးဒီးပယီၤတၢ်ပာ်ပနီၣ်အပိၢ်စၢ်လီၤမး ဒၣ်ဝဲန့ၣ် ပယီၤတၢ်ပာ်ပနီၣ်ဝဲဒၣ် အဝဲဒၣ် Karen State န့ၣ် အဝဲန့ၣ်ဝ့ဒုးအိၣ်ထီၣ်ဝဲန့ၣ် နမ့ၢ်ကွၢ်က့ၤန့ၣ် တလဲၤလဲၤကိၢ်ဘၣ်မး အဝဲန့ၣ် ဒ်သိးလၢ KNU အဆွဲဝဲပိၢ်စၢ်န့ၣ် အဝဲန့ၣ် ယကဆွဲပၠးန့ၢ်သုအဝဲဒၣ် အနီၢ်ကီၢ်န့ၣ် တၢ်လီၢ်န့ၣ် လဲၤတလၢဘၣ် ယသိးလၢဖးဒိၣ်ပျီ လီၤတုၤလၢပတဲလၢပကိးဘၣ်န့ၣ် အဝဲန့ၣ် KNU အတၢ်ဆွဲဒၣ်မုၢ်ကီၢ်န့ၣ် တပာ်လၢၤဘၣ်. နာ်က့လၢယဆွဲခါန့ၣ် ပာ်ခဲလၢာ်လီၤ. ယဆွဲခါန့ၣ် ယဖီ ယမၤပိာ်ထွဲဝဲဒၣ်လၢ အဝဲဒၣ် ယမၤပိာ်ထွဲ 1947 အတၢ် အဝဲဟံးန့ၢ်ဝဲတၢ်ဂ့ၢ်တၢ်ကျိၤဒီး ယဆွဲန့ၣ်အပာ်မးဝဲန့ၣ်. အဃိန့ၣ် နမ့ၢ်ကွၢ်လၢ KNU ဆွဲဝဲဒၣ်န့ၣ် KNU န့ၣ် အဝဲဒၣ်ဟံးဝဲဒၣ်ပတုာ်ဖဲလီၤဒီး ဟံးဝဲဒၣ်ဖဲ အအံၤဝဲန့ၣ် ဟံးဝဲဒၣ် ဟံးဝဲဒ်သိးပယီၤပာ်လီၤန့ၢ်အသိးလီၤမး. အဝဲဒၣ်လၢဖီခိၣ်တကူာ်န့ၣ် အဝဲ ကိးဝဲဒၣ်လၢပယီၤကိးလၢ ကယံာ်ပံၤနဲၣ်မးဝဲ ကယံာ်ပံၤနဲၣ်န့ၣ် တၢ်အိၣ်ဖဲအံၤလီၤ. ဆွဲပၠးန့ၢ်သုတကဲး ကယံာ်ပံၤနဲၣ်န့ၣ် တၢ်အိၣ်ဖဲအံၤ အံၤကယံာ်ပံၤနဲၣ်တၢ်အိၣ်ဖဲအံၤ အတၢ်လီၤဖဲအံၤဒီး ဘျံးတဝဲၢ်ကီၢ်ရ့ၣ်တပာ်ဘၣ်သုတယၤ အံၤဝဲတၢ်ဃၢၤတံၤဃၢၤတံၤပီၣ်လဲၣ်နံၤရၢၢ်ဝဲဒုးကဲထီၣ်ဝဲတလၢာ်တၢ်မး. အအံၤန့ၣ် ကယံာ်ပံၤနဲၣ်န့ၣ် တၢ်အိၣ်တုၤဖဲအံၤလီၤ. တၢ်အိၣ်တုၤဖဲအံၤလီၤအံၤ. အဃိန့ၣ် မုၢ်ဂီၤန့ၣ် KNU တၢ်န့ၣ် အဝဲမၤန့ၢ်ဝဲဖဲတကုာ် မၤလီၤဝဲဖဲတက့ဖိ အခီမီန့ၣ် သုးက့နွံန့ၣ် တၢ်အိၣ်ဖဲတခွ့တခွါအံၤ ဆွဲလီၤဖဲအံၤဘျီဒီး သုးက့ဃုဖဲအံၤလီၤကဒါလၢန့ၣ် မ့ၢ်ဘျီဒီး သုးက့သၢ သုးက့သၢန့ၣ် ဂဲၤလီၤဝဲဖဲတခွါအံၤ သုးက့နွံန့ၣ်အိၣ်ဖဲအံၤ သုးက့ယဲၢ်န့ၣ်အိၣ်ဖဲအံၤ အပိၢ်စၢ်ယဲၢ်န့ၣ်မးဒီးသုးက့တၢ အဝဲအလဲၤယါဖိန့ၣ် အဝဲ follow ဝဲဒၣ် ပယီၤတၢ်နဲၣ်ကျဲဖးညါမး မ့ၢ်ကွၢ်လၢဟီၣ်ခိၣ်ဂီၤ နာ်က့ယမ့ၢ်ယဲယတၢ်ယဆွဲတလၢအီၤတုၤလၢညါ တဲမ့ၢ်လဲၣ် ပမ့ၢ်ကွၢ်လၢ 1947 ကီၢ်သူလ့ၤ တၢ်ကတိၤကီၢ်သူလ့ၤန့ၣ် အဝဲဒၣ် တၢ်ကတိၤကီၢ်သူလ့ၤန့ၣ် အဝဲတုၤလၢညါမး ကီၢ်သူလ့ၤန့ၣ် ဟဲထီၣ်ဝဲလီၤဝဲဒၣ်လၢ ဟဲလီၤဝဲဒၣ် ဟဲလီၤဝဲဒၣ်တုၤလၢအံၤ တုၤလၢအံၤန့ၣ် အဝဲဒၣ်ကီၢ်သူလ့ၤန့ၣ်ဝဲ ဟဲဒၣ်လၢတလၢာ်န့ၣ်ညါန့ၣ် အပၣ်ဃုာ်ဒီးပှၤကညီအံၤလီၤ. အဃိန့ၣ် ဝဲလီၤ ဝဲကီၢ်သူလ့ၤန့ၣ် အလဲၤမၤသးစၢ်အံၤမး နပယီၤဒီး န့ၣ်ဝံၤအီၤဒီး အဝဲလဲၤဟ့ၣ်ဝဲဒၣ် Karen State တဘ့ၣ်ဒီး ဒုးအိၣ်ထီၣ်ဖဲတက့ဖိဖဲလီၤ. အဝဲကိး Karen State ဝဲဒၣ်တကွဲး ပယီၤဟးမၤနၢ်စိၤတၢ်ယါအံၤလီၤမး. အဃိန့ၣ်ဒီး ပဘၣ်သ့ၣ်ညါမး ပဘၣ်သ့ၣ်ညါပတၢ်စံၣ်စိၤတဲစိၤယံာ်မး အဲၣ်ဒိးတဲန့ၣ် အဝဲန့ၣ် မ့ၢ်ဒၣ်တၢ်တခါလၢအဲၣ်ဒိးဟ့ၣ်ခီဟ့ၣ်နီၤမးနီၤ.